ဟါလၢအဂ့ၤ တမူသကိးပှၤကွၢ်တၢ်ကစီၣ်ဖိသ့ၣ်တဖၣ်ကိးဒံးနီၢ်ဂၤဒဲး, တနံၤညါအံၤန့ၣ် ယကဟဲဖးဖျါထီၣ်က့ၤသုတၢ်ကစီၣ်ဖုၣ်ဖုၣ်ကိာ်ဖိနီၢ်ခံခါသၢခါ, တၢ်ကစီၣ်တိခိၣ်တခါန့ၣ် တဲဝဲဒၣ် ဖးလီၤလးညါ အဝဲန့ၣ်တၢ်ကစီၣ်ခိၣ်တီနီၤ ဖးလီၤလးညါ, ပှၤမၤတၢ်ကစီၣ်တဂၤစံးဝဲဒၣ် ပှၤဟဲက့ၤထီၣ်လၢလ့ပူၤအကတၢၢ်တဂၤဝံၤလီၢ်ခံ 15 ပနံး, စဲးတဝံးထံပိဖးဘျီထံနုာ်လီၤလၢလ့ပူၤတထံၣ်ဃီန့ၣ်လီၤ. ပစံးတ့ၢ်မးလၢတၢ်မၤစၢၤတဖၣ်ဝံၤဂ့ၤဂ့ၤဘၣ်ဘၣ်လီၤ. ခဲလၢာ် 13 ဂၤဟးထီၣ်လၢလ့ပူၤဖဲမဟါ, ဟီၣ်ခိၣ်ဒီဖျၢၣ်ပှဲၤမးဒီးတၢ်သးခု ခိးကွၢ်ကါဟဲက့ၤတီပှၤဖိသၣ်တဖၣ် တဂၤဝံၤတဂၤ, ဒီးအကတၢၢ်တဂၤမ့ၢ်ဝဲဒၣ် coach အ့ မ့ၢ်တၢ်ဂီၤလၢအဖျါမုာ်သူၣ်မုာ်သးဒိၣ်မးန့ၣ်လီၤ. မဟါ 6 နၣ်ရံၣ် 23 ပနံးလၢမုၢ်ဟါခီလီၤနီၤ, ပှၤဘၣ်မူဘၣ်ဒါတဖၣ် ဆှၢဟဲက့ၤဖိသၣ် ဟးထီၣ်လၢလ့ပူၤဝံၤဒီး လဲၤဆှၢဆူတၢ်ဆါဟံၣ် ဒ်သိးကအိၣ်ဆူၣ်အိၣ်ချ့ထီၣ်က့ၤအဂီၢ်, အခီပညီန့ၣ် လဲၤဒ်သိးဒီးကလဲၤအိၣ်ဘှံးအိၣ်ဆူၣ်အိၣ်ချ့ ကလဲၤကူစါအသးမနုၤမတၤသ့ၣ်တဖၣ်အဂီၢ်န့ၣ်လီၤ. ဒီးဖဲ 6 နၣ်ရံၣ် 48 ပနံးဟါခီလီၤဖဲမဟါ ပှၤဘၣ်မူဘၣ်ဒါ ဟဲက့ၤဆှၢထီၣ်ကဒီး coach အ့ တဲဝဲဒၣ်, ဟဲက့ၤဆှၢထီၣ် coach အ့ လၢလ့ချၢ ဂ့ၤဂ့ၤဘၣ်ဘၣ်စ့ၢ်ကီး, ဒီးဘၣ်တၢ်လဲၤဆှၢစ့ၢ်ကီးလၢတၢ်ဆါဟံၣ်န့ၣ်လီၤ. ပှၤကွဲးတၢ်လၢ Facebook တဂၤစံးဝဲဒၣ် တၢ်ဂ့ၢ်လီၤဆီ လီၤထိၣ်ကံၣ်ထီၣ်တခါ, ယိၤကိးဒၣ်လၢ เรื่องน่าขนลุก, တၢ်ဂ့ၢ်လၢအလီၤထိၣ်ကံၣ်ထီၣ်တခါကဲထီၣ်သး ဖဲတၢ်မၤစၢၤဝံၤအလီၢ်ခံ 15 ပနံး, စဲးတဝံးထံပိဖးထံလီၤယွၤကဒါက့ၤတထံၣ်ဃီလၢလ့ပူၤန့ၣ်လီၤ. အခီပညီန့ၣ် တၢ်မၤသ့ၣ်တဖၣ်ဝံၤ မၤသးဒ်သိးဒီးလ့န့ၣ် ပံးတ့ၢ်က့ၤကဒါအကစၢ်သးန့ၣ်လီၤ. အဝဲန့ၣ်မ့ၢ် အဘၣ်ဆၢဘၣ်တီၤဃီ တဲတဘၣ်ဘၣ် ဘၣ်ဆၣ်နာ်က့ဒီး ပှၤတနီၤနီၤဒ်ကနၣ်ဝဲဒၣ်ဒ်န့ၣ်, တၢ်ကစီၣ်ခံခါတခါန့ၣ် အဝဲန့ၣ် ကသံၣ်သရၣ်အတၢ်ပာ်ဖျါ တဲဝဲဒၣ်ဒ်အံၤ တဂီၤညါအံၤ ကိးဂၤဒဲး, အခီပညီပာ်ဖျါထီၣ်ဘၣ်ဃးဒီးဖိသၣ်သ့ၣ်တဖၣ်အဂ့ၢ်နီၤ, တဂီၤညါအံၤ ကိးဂၤဒဲး ကဖဲကဖီဂ့ၤဂ့ၤလီၤ တဲဝဲ, ကတိၤစံးဆၢတၢ်သ့ဂ့ၤဂ့ၤ, တၢ်ညၣ်ဂိၢ်တအိၣ်ဘၣ်, ဒီးဟ့ၣ်တၢ်အီၣ်လၢကသံၣ်သရၣ်ပာ်ပနီၣ်န့ၢ်အီၤတဖၣ်, ဒီးပှၤဘၣ်မူဘၣ်ဒါ ကွၢ်ဝဲတဂၤဒီးတဂၤ အတၢ်အိၣ်သး, ကကွၢ်ဝဲလီၤတံၢ်လီၤဆဲးဆူမဲာ်ညါဒံး, ဃုာ်ဒီးကဟးဃုစ့ၢ်ကီးတၢ်အဃၢ် လၢကဒိးန့ၢ်ဘၣ်ဖုးဝဲဒၣ်လၢလ့ပူၤ, မ့ၢ်ကဟဲက့ၤပိာ်ထွဲထီၣ်ခံတခါခါစ့ၢ်ကီးဧါန့ၣ်လီၤ. တဲဝဲဒၣ် ကသူတၢ်ဆၢကတီၢ်တအါန့ၢ်ခံသီဘၣ် ကသ့ၣ်ညါဝဲဒၣ်, အခီပညီန့ၣ် ကဃုကွၢ်ဝဲဒၣ်တၢ်ဃူတၢ်ဃၢ် လၢဘၣ်တဘၣ်လၢကဒိးန့ၢ်ဘၣ်ဒၣ်လၢလ့ပူၤန့ၣ် ခံသီ, အခီပညီတၢ်ဃူတၢ်ဃၢ်မ့ၢ်အိၣ်န့ၣ် တအါန့ၢ်ခံသီဘၣ်န့ၣ်သ့ၣ်ညါလီၤ. အဃိန့ၣ် ခဲလၢာ်ဃိးဂၤ, ခဲလၢာ်ဃိးဂၤန့ၣ် အခီပညီဟဲက့ၤထီၣ်တိခိၣ်တနံၤန့ၣ်လွံၢ်ဂၤ, ခံနံၤတနံၤန့ၣ်လွံၢ်ဂၤမ့ၢ်နီၤ, ခဲလၢာ်ဃိးဂၤန့ၣ် အိၣ်ဆူၣ်ဂ့ၤဂ့ၤ, အသးအဂံၢ်ဘါဂ့ၤ, တဲဝဲဒၣ် မၤစၢၤလီၤအနီၢ်ကစၢ်သးသ့, ကတိၤစံးဆၢတၢ်သ့မူးမူးနီၢ်နီၢ်န့ၣ်လီၤ. အခီပညီန့ၣ်ဒီး မ့ၢ်ကတိၤမၤစၢၤလီၤကစၢ်သးသ့ဒီး အခီပညီမ့မ့ၢ်ပှၤဆိးက့ဒီး ကဘၣ်ဖဲ ညၣ်ဂၢၢ်ခိၣ်ဆါတစဲးတမှဲၤလီၤ ကန့ၣ်လီၤအသးနီၤ. ဒီးသၢခါတခါတၢ်ကစီၣ်ဖုၣ်ဖုၣ်ကိာ်ဖိန့ၣ် FIFA အခိၣ်ကတၢၢ်တဂၤ အပှၤပၢၤလီၢ်ဆ့ၣ်နီၤ ကွဲးန့ၢ်ဝဲဒၣ်တၢ်ပရၢလၢကၠီၣ်တဲၣ်ကီၢ်ဖျၢၣ်ထူကရၢသ့ၣ်တဖၣ်အိၣ် တဲဝဲဒၣ်လၢပှၤဖိသၣ်သ့ၣ်တဖၣ်န့ၣ် အဂံၢ်အဘါမ့ၢ်ဂ့ၤထီၣ်က့ၤ လၢတချုးတုၤ 15 သီဒံးဘၣ်အဆၢကတီၢ်ခါန့ၣ် တဲဝဲဒၣ်ကွဲမုာ်ဝဲဒၣ်ပှၤဖိသၣ်သ့ၣ်တဖၣ်လၢကလဲၤကွၢ်ဖျၢၣ်ထူ လၢ 15 သီ လါနွံဘ့ၣ်တဘ့ၣ် ခီပညီတလါညါအံၤ လါထီၣ် 15 သီန့ၣ် 2018 အပူၤန့ၣ် လၢကလဲၤကွၢ်ဝဲဒၣ်ယိၤတဲဝဲဒၣ်လၢ นัดชิงชนะเลิศ အခီပညီန့ၣ် ကလဲၤလူၢ်နီၣ်ဂံၢ်တၢ တၢ်တဟါန့ၣ်န့ၣ်လီၤ တဲဝဲဒၣ်. အဃိသတးဒီး တဲဝဲဒၣ်ကွဲမုာ်ဘၣ်ပှၤဖိသၣ် 13 ဂၤ လၢကလဲၤကွၢ်သကိးဖျၢၣ်ထူ ဘၣ်ဆၣ်နာ်က့ဒီး လီၤဂာ်ဘၣ်လၢကသံၣ်သရၣ်တဲဝဲဒၣ်လၢ ဘၣ်ဒီးတလဲၤဘၣ်ဝဲဒၣ်ဘၣ်. ဘၣ်မနုၤဃိသးလဲၣ် အိၣ်လၢတဲဝဲဒၣ် ကဘၣ်တၢ်လူၤဆဲးကွၢ်အနီၢ်ခိမနုၤမတၤ မူးမူးနီၢ်နီၢ် ကယံာ်ဒီးဆူမဲာ်ညါကဘၣ် 5 သီညါတဲဝဲဒၣ်. အဃိသတးဒီးန့ၣ် ကသံၣ်သရၣ်တဲဝဲဒၣ် ဘၣ်တဘၣ်ဖိသၣ်သ့ၣ်တဖၣ်န့ၣ် ကဘၣ်မံနီၤကွၢ်ဝဲဒၣ်ပှၤဂဲၤဖျၢၣ်ထူလူၢ်နီၣ်ဂံၢ်တၢ လၢတၢ်တဟါန့ၣ် လၢတဂၤဂၤကစၢ်လီၢ်မံန့ၣ်လီၤ. အဝဲန့ၣ်ကသံၣ်သရၣ်ပာ်ဖျါထီၣ်ဝဲဒၣ်ကန့ၣ် ဘၣ်မနုၤဃိသးလဲၣ်န့ၣ်ဒီး တၢ်ဖဲအဝဲပှၤယူၤထံပှၤအဲကလံးဖိသၢဂၤလဲၤထံၣ်ပှၤဖိသၣ်သ့ၣ်တဖၣ် အဆၢကတီၢ်ခါဝံၤလီၢ်ခံ တသီခံသီ ဖဲပှၤထံၣ်ဖိသၣ်လၢလ့ပူၤဆၢကတီၢ်ခါန့ၣ် ဖိသၣ်သ့ၣ်တဖၣ်သံကွၢ်ဘၣ်ဃးဒီးဖျၢၣ်ထူ World Cup အဂ့ၢ်စ့ၢ်ကီး. အဃိသတးဒီး ယဆိကမိၣ်သးတၢ်ဂ့ၢ်ဝဲန့ၣ် ကဟူထီၣ်ဘၣ်ဖုးလၢ FIFA ပှၤပၢၤလီၢ်ဆ့ၣ်နီၤအနၢ်ပူၤ အဃိသတးဒီး ကွဲမုာ်ဝဲဒၣ် အဂ့ၢ်အကျိၤဟဲသးဒ်သိးဒီးဖဲယတဲမုၢ်ကၢၢ်အသိးန့ၣ်လီၤနီၤ. မ့ၢ်ဝံၤဘျီန့ၣ် တၢ်ဂ့ၢ်လွံၢ်ခါတခါလၢယကတဲန့ၣ် အခီပညီ စးထီၣ်လၢတၢ်ဂ့ၢ်အကဲထီၣ်သးန့ၣ် ပှၤတနီၤန့ၣ် မ့ၢ်တနၢ်ပၢၢ်ဝဲဒၣ်ဒံးဘၣ်ခီဧါ, မ့ၢ်တသ့ၣ်ညါဝဲဒၣ်ဒံးဘၣ်ခီဧါန့ၣ် ယတဲတဘၣ်ဘၣ်သံကွၢ်ဝဲဒၣ်လၢဒီးဒ်လဲၣ်ခီလဲၣ်. ပှၤဖိသၣ်သ့ၣ်တဖၣ်န့ၣ် လဲၤဝဲနုာ်လၢလ့ပူၤဆၢကတီၢ်ခါဒီး လဲၤမူဝဲတၢ်တၢ်ဖိဒီး လဲၤမ့ၢ်ဒၣ်ကျဲညီဒီး ဘၣ်မတၤလီၤ နသုလဲၤမၤစၢၤတၢ်ခါကီကတုၤသံလိၣ်လိၤ ကဝံၤလိၣ်လိၤ ကန့ၢ်လိၣ်လိၤ ကကဲကျဲကီကျဲခဲညီထဲန့ၣ်ညါ ယကတဲဒီးတဘျီဒီး ယကတဲဖုၣ်ဖုၣ်ကိာ်ဖိလီၤ. ဖဲပှၤဖိသၣ်လဲၤဆၢကတီၢ်ခါန့ၣ် လ့ပူၤန့ၣ်ထံတအိၣ်ဒံးဘၣ်. တဲညီယၤန့ၣ်လိၤလိၤ, ထံတအိၣ်ဒံးဘၣ်. ခဲလၢာ်ခဲဆ့န့ၣ် နလဲၤဘၣ်ညီဝဲတၢ်ထံတအိၣ်ဒံးဘၣ်ဒီး နလဲၤကွၢ်တရံးကွၢ်တရူး နဟးဝးတၢ်ကစူၤတၢ်ကတ့ၤညီဝဲ. ဘၣ်ဆၣ်ဒီးတုၤမ့ၢ်လၢပှၤဖိသၣ်လဲၤဝဲနုာ်တဘျီန့ၣ် မူခိၣ်စူၤလဲၤလိၤလၢအတလီၢ်ခံန့ၣ်, စူၤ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 ဝဲဒၣ်တုၤလၢထံလဲၤဝးလီၤလၢလ့ပူၤဘျီန့ၣ် နကျဲသ့ၣ်တဖၣ်ဒီးပံာ်ကသးခဲလၢာ်ခဲဆ့ဒီး အခီပညီလၢလ့ပူၤဒီးတၢ်လီၤကလၢၤအိၣ်ဝဲပူၤတီၤပူၤတီၤပူၤတီၤ, မ့မ့ၢ်လၢတၢ်လီၤကလၢၤဒီးထံတထီၣ်လၢတၢ်လီၤ, တထီၣ်လၢတၢ်ဖီခိၣ်ဘၣ်ဒီး အခီပညီဒီး နဆၢထၢၣ်ဒီးနကသါကသ့ နအိၣ်မဒုမတၤ နအိၣ်ခူသူၣ်နအိၣ်ကဒုကသ့. ဘၣ်ဆၣ်ဒီးလၢနကဟဲလၢတၢ်ကဆူးလၢနဟဲဝးအလီၢ်န့ၣ် နက့ၤတသ့လၢၤဘၣ်ထံပှဲၤ ကန့ၣ်မ့ၢ်နီၤ. အဃိသတးဒီးအဝဲန့ၣ် တၢ်ဂ့ၢ်အိၣ်ဒၣ်ဝဲန့ၣ်လီၤ. အခီပညီန့ၣ် လဲၤဝဲခါန့ၣ် ထံတအိၣ်ဒံးဘၣ်. မ့ၢ်တုၤလၢလဲၤဝဲဒၣ်ဝံၤဘျီန့ၣ် ထံကးတံာ်ဘၢအခံ, အဃိသတးဒီး ဟဲကထီၣ်ဝဲဒၣ်တသ့လၢၤဘၣ်. တၢ်ဂ့ၢ်န့ၣ်အိၣ်ဝဲဒၣ်အဝဲန့ၣ်လီၤ. ယနာ်လၢသုကနၢ်ပၢၢ်. အဃိသတးဒီးအဝဲန့ၣ် ဒ်သိးဒီးပှၤလဲၤမၤစၢၤပှၤဖိသၣ်တိခိၣ်တနံၤန့ၣ်, တိခိၣ်တနံၤန့ၣ် သူဝဲဒၣ်တၢ်ဆၢကတီၢ်ယံာ်ဝဲဒၣ် 11 နၣ်ရံၣ်ညါ, စးထီၣ်လၢဟဲကကွံထီၣ်ဖိသၣ်, စးထီၣ်လၢလဲၤယူၤလီၤလၢဖိသၣ်အိၣ်ဒီး ဟဲကကွံထီၣ်ဖိသၣ်တုၤလၢလ့ခိၣ်ထီၣ်န့ၣ် သူဝဲဒၣ်တၢ်ဆၢကတီၢ် 11 နၣ်ရံၣ်. နထံၣ်ဧါန့ၣ် ယံာ်ဧါတယံာ်ဧါ နကွၢ်ကွၢ်န့ၣ်, 11 နၣ်ရံၣ်ဒီး နမ့ၢ်အိၣ်လၢဘီကီး နဒိးထီၣ်ကါန့ၣ် လဲၤတုၤလၢကံၢ်မဲမးတကးဧါ, တုၤလၢ เชียงราย နီၢ်ဆိဒံး. အဝဲန့ၣ် အခီပညီန့ၣ် သူတၢ်ဆၢကတီၢ်ဖးအါညါ ခံသီတသီန့ၣ် 9 နၣ်ရံၣ်လီၤစှၤဖဲန့ၣ်တစဲး, ဒ်အသၢသီတသီသၢဘျီဘျီန့ၣ် ဘၣ်သးနၣ်ရံၣ်စှၤတစဲးဖိ, သူတၢ်ဆၢကတီၢ်တအါနၣ်ရံၣ်လၢၤဘၣ်ဒီး ဟဲက့ၤထီၣ်တုၤလီၤ. အခီပညီန့ၣ်ဒီး အခီတိခိၣ်တဘျီန့ၣ် တၢ်လဲၤခီဖျိအိၣ်လံ, အဃိသတးဒီး တယာ်ဝဲဒၣ်ဘၣ်လံ, အခီပညီတၢတဘျီဒီးခံတဘျီန့ၣ် ကဘၣ်မၤကလဲၣ်ကလဲၣ်, သၢဘျီတဘျီန့ၣ် တၢ်ခဲလၢာ်ခဲဆ့န့ၣ် ဘၣ်ဘျီးဘၣ်ဒါက့ၤဝဲဒၣ်န့ၣ်လီၤ. အဝဲန့ၣ်တၢ်ဂ့ၢ်လွံၢ်ခါတခါ, တၢ်ယဲၢ်ခါတခါဝံသးစူၤ, အဝံသးစူၤလွံၢ်ခါတခါ ယဲၢ်ခါတခါန့ၣ် အိၣ်ထီၣ်ဒီးတၢ်ကစီၣ် လၢပှၤ share န့ၢ်ယၤ လၢပှၤဆှၢန့ၢ်ယၤလၢ Messenger အပူၤ တဘျုးဂၤညါ, ယိၤမုၣ်ပှၢ်တဂၤတဲတၢ် ယတကိးဖျါထီၣ်မံၤလၢၤဘၣ် ပှၤဝဲန့ၣ်ကဲပှၤမံၤဒိၣ်တဂၤစ့ၢ်ကီး, အဝဲဟဲတဲလီၤဝဲဒၣ်လၢအ Facebook လီၤ သၢယဆိကမိၣ်သးတဲအၢတဲသီဝဲဒၣ်ပှၤဖိဒံဖိသၣ်သ့ၣ်တဖၣ်န့ၣ် တဲဝဲဒၣ်လၢပှၤသ့ၣ်တဖၣ်န့ၣ် မ့ၢ်ပှၤငီငါဖိတၢ်လီၤ အခီပညီပှၤအိၣ်လၢ တီသးန့ၣ် ပှၤတၢ်ကူၣ်ဘၣ်ကူၣ်သ့မနုၤမတၤတအိၣ်ဘၣ် ကကန့ၣ်မး, တဲဝဲဒၣ်ကကန့ၣ်န့ၣ် ဒီးပှၤသ့ၣ်တဖၣ်န့ၣ် တဲဝဲဒၣ်တမ့ၢ်နီၢ်ဆိယိၤဘၣ် တဲဝဲဒၣ်, မ့ၢ်ဒၣ်ကလုာ်ဒူၣ်တၢ်လီၤ တၢ်ဃိသတးဒီးပဒိၣ်န့ၣ် ကလဲၤမၤစၢၤကဟ့ၣ် ပှၤသ့ၣ်တဖၣ်န့ၣ် အတၢ် ပကတဲကလီၤလဲၣ် တၢ်မၤစၢၤလီၤဘီလီၤမုၢ်ထဲထဲန့ၣ်ညါန့ၣ် ဘၣ်မတၤဒုးဃိလဲၣ် တကြၢးဘၣ် တဂ့ၤဘၣ် တဘၣ်ဘၣ် တဲဝဲဒၣ်. အဃိသတးဒီးအဝဲန့ၣ် အိၣ်ဒီးပှၤဟဲထီၣ်တဲတၢ်ကန့ၣ် ယထံၣ်လၢ ပှၤ share န့ၢ်ယၤန့ၣ် အိၣ်ဝဲဒၣ်ခံဂၤ ဘၣ်ဆၣ်န့ၣ်ဒီး ယကွၢ်တကုာ်တကွၢ်တကျီ ယကနၣ်တၢ်န့ၣ်ဝဲန့ၣ် အဘျုးတအိၣ်ဖှိၣ်တအိၣ်ဘၣ်, အဘျုးတအိၣ်ဖှိၣ်တအိၣ်ဘၣ် တၢ်ဃိသတးဒီး တအဲၣ်ဒိးတဲဘၣ်. ဘၣ်ဆၣ်န့ၣ်ဒီး ပှၤစံးဆၢကဒါကအိၣ်မး, ပှၤစံးဆၢကဒါက့ၤပှၤခံဂၤန့ၣ်လၢ နသုတဲတၢ်ကန့ၣ်ဒီး မၤသးဒ်သိးဒီး နသုမိၢ်သုပၢ်သိၣ်လိသုဂ့ၤဒိၣ်မး တဲဝဲဒၣ်. နမိၢ်နပၢ်မ့ၢ်သိၣ်လိသုဂ့ၤကန့ၣ်န့ၣ်ဒုး နသုမၤစၢၤလီၤ နသုကစၢ်သးသ့ဧါသု တဲဝဲဒၣ်. ပှၤဖိသၣ်လၢအမိၢ်ပၢ်သိၣ်လိအဂ့ၤသ့ၣ်တဖၣ်န့ၣ် တဲဝဲဒၣ် လဲၤလၢထံကျါယီၢ်ဘၣ်လၢခီၣ်တပျံၤခီၣ်တပျၢ်မးန့ၣ် တန့ၢ်နီၢ်ဆိဘၣ် တဲဝဲ. မၤစၢၤလီၤကစၢ်သးမးတသ့ဘၣ် အန့ၣ် နမိၢ်နပၢ်သိၣ်လိနၤကလဲၣ် တဲဝဲဒၣ် နမၤစၢၤလီၤနကစၢ်သးမးတသ့ ဒီးအဝဲထိၣ်သတြီၤတၢ်ပှၤဖိသၣ်သ့ၣ်တဖၣ်လၢလဲၤကတံာ်ထီလၢလ့ပူၤအသီပှဲၤအံၤန့ၣ် တဲဝဲဒၣ် ကဲထီၣ်ပှၤတၢ်ဝံတၢ်ယိးလၢမနုၤမတၤတဂၤဂၤဧါ, ပှၤဘၣ်လဲၤဖီၣ်ဟု ပှၤဘၣ်လဲၤဖီၣ်ဟၢ လၢပှၤဘၣ်လဲၤကဟုကယာ်မနုၤမတၤ ဖိဧၢ မ့ၢ်နဘၣ်ဒိနဘၣ်ထံးဖဲလဲၣ်အိၣ်ဧါ, ပှၤဖိသၣ်သ့ၣ်တဖၣ်န့ၣ် တဲတူၢ်ဝဲဒၣ်တၢ်လၢလ့ပူၤန့ၣ် အသီ 10 တကးဒံးပှၤ ပှၤခဲလၢာ်န့ၣ် သူၣ်ကညီၤသးကညီၤဘၣ်အီၤလီၤ တဲဝဲ. ပှၤလၢအစံးဆၢတၢ်တဂၤန့ၣ် ယကနၣ်ဒီးဘၣ်ဂ့ၢ်ဘၣ်ကျိၤက့ၤ, အဃိသတးဒီး ယတဘၣ်သးတဲလၢအဂ့ၢ်လၢအအါအါလၢၤဘၣ်. ဘၣ်ဃးဒီးတၢ်ဂ့ၢ်တခါန့ၣ် ယဆိကမိၣ်သးလၢ ပယီၤတၢ်ကစီၣ်မနုၤမတၤသ့ၣ်တဖၣ်ကလီၤဒၣ်ခီ, အဃိသတးဒီး တလိၣ်ယတဲအါလၢၤဘၣ် ယဆိကမိၣ်သးကန့ၣ်မး. အနီၢ်ကီၢ်န့ၣ် ယဘၣ်သးတဲအါထီၣ်တၢ်ဂ့ၢ်ဃုခါတခါတစဲးဖိဒံး, ဘၣ်ဆၣ်န့ၣ်တခါအံၤန့ၣ် ယတဲတၢ်န့ၣ် အမံးနံး 10 ကဘၣ်လီၤ. ဘၣ်ဃးဒီးသုးက့လွံၢ်အတၢ်ဂ့ၢ်တစဲးဖိ ဖဲဘျံးတဝဲဧါ မနုၤမတၤ ပထံၣ်ဘၣ်လၢပှၤ သုးဖိဖဲန့ၣ်သ့ၣ်တဖၣ် ပနၢ်ဟူဘၣ်လၢတၢ်ကစီၣ်ပူၤ မၤဒူမၤဟ့သး မၤဒၢၣ်ပှၤသဝီဖိ ကျီဝဲဒၣ်ဒီးဃဲၤခိၣ်တဲာ် ဖံဘၣ်ခိၣ်ညါ ထီၣ်လုာ်ထီၣ်လါထိမၤဒၢၣ်ဝဲဒၣ် တၢ်တခါန့ၣ် ယကနၣ်တသ့ဘၣ်နၤနီၤ. တၢ်ဝဲအံၤန့ၣ် ယအဲၣ်ဒိးတဲကအံၤ တၢ်ဆၢကတီၢ်ခါအံၤန့ၣ် တဒ်သိးဒီးတၢ်ဆၢကတီၢ်လၢညါလၢၤဘၣ်. လၢညါန့ၣ် okay ဖ ဖဲန့ၣ်အခါန့ၣ် တမ့ၢ်လၢ social media အဆၢကတီၢ်ဒံးဘၣ်, နမၤတၢ်ပှၤတသ့ၣ်ညါဘၣ်, ပှၤမ့ၢ်သ့ၣ်ညါနာ်က့ ပှၤတဲတဘူၣ်ဘၣ်. ဘၣ်မနုၤဃိသတးလဲၣ်, တၢ်စုကဝဲၤသ့ၣ်တဖၣ်အိၣ်လၢသုစုပူၤ, ဒ်သိးဒီးယတဲတ့ၢ်လံလၢတၢ်ကစီၣ်လၢအပူၤကွံာ် လၢနံၣ်ထီၣ်သီလၢအပူၤကွံာ်န့ၣ်လီၤ. ယတဲလၢတၢ်လၢပဝဲဒၣ်လၢကီၢ်သူလ့ၤပူၤအံၤန့ၣ် လၢညါန့ၣ် ပှၤမၤတၢ်ကမၣ်ဘၣ်ခိၣ်ဘၣ်ဒါလီၤန့ၣ် ပှၤလဲၤဒိသံ ပှၤလဲၤမၤသံ ပှၤလဲၤခးသံကွံာ်အီၤလီၤ. တၢ်အဃိသတးဒီးန့ၣ် တဘျီဘျီန့ၣ် တၢ်ကမၣ်န့ၣ် တကြၢးဘၣ်လၢမၤသံဘၣ်န့ၣ် မၤသံ, ပှၤလဲၤအီၣ်ဟုၣ်တၢ်တစဲးဖိလီၤ, နလဲၤမၤသံ, ပှၤလဲၤမၤကဘျံးကမၤဘျၣ်တၢ်တစဲးဖိလီၤ နလဲၤမၤသံ, တၢ်ကမၣ်မုၣ်ကမၣ်ခွါအမိၢ်ဒီးနလဲၤမၤသံ, နမ့ၢ်ဘၣ်ကွၢ်က့ၤလၢထံကီၢ်လၢအလဲၤထီၣ်လဲၤထီန့ၣ် တၢ်မၤကမၣ်မုၣ်ကမၣ်ခွါအမိၢ်န့ၣ် ပကတဲတ့ၢ်မးလၢတဒိၣ်ထဲန့ၣ်ညါဘၣ်, တဒိၣ်ထဲန့ၣ်ညါဘၣ်. ကမၣ်ဒီးကမၣ် အဝဲန့ၣ်ဘၣ်အၢၣ်လီၤ, နဘၣ်ထိၣ်သတြီၤကွၢ်ဒံး အဃိသတးဒီး ပှၤသဝီဖိသ့ၣ်တဖၣ်န့ၣ် အလဲၤမၤမတၤဒုကမၣ်လဲၣ်, နဘၣ်ကျီမးအီၤတဘၢဘၢန့ၣ်ညါန့ၣ် ညၣ်မုၢ်ညၣ်ပြဲး တၢ်ဝဲန့ၣ် ယတဲနၤတၢ်ပူၤလီၢ်လဲၢ်တမၢၢ်ဘၢန့ၣ်ညါန့ၣ် မ့ၢ်တိလိာ်သးဒီးခီပညီတၢ်ဃူတၢ်ဃၢ်မ့ၢ်ဝဲနုာ်န့ၣ် ဘၣ်တဘၣ်သံန့ၣ်နကစၢ်သ့လီၤ တၢ်တခါန့ၣ်, ထိပှၤကညီထီၣ်လုာ်ထီၣ်လါအၢ, သုမ့ၢ်ကိးလိာ်သးလၢသုကဲပှၤကညီသုးန့ၣ် ဆိကမိၣ်သးလၢတၢ်ကန့ၣ်နမၤလၢတဂ့ၤ, တဂ့ၤဘၣ်. တၢ်ဆၢကတီၢ်ခါခါအံၤန့ၣ် ဒ်သိးဒီးယတဲမုၢ်ကီၢ်န့ၣ်လီၤ social media အဆၢကတီၢ် နမၤတၢ်ခဲလၢာ်ခဲဆ့န့ၣ် တဘၢလၢၤဘၣ်. နမၤတၢ်ခဲလၢာ်ခဲဆ့န့ၣ် အိၣ်ဖျါလၢဟီၣ်ခိၣ်ဒီဖျၢၣ်အမဲာ်ချံပူၤလီၤ. ပှၤမ့ၢ်ရၤလီၤန့ၣ် ပှၤထံၣ်ဟီၣ်ခိၣ်ဒီဖျၢၣ်လီၤ ဒ်သိးဒီးယတဲခါခါအံၤန့ၣ်လီၤ. ယတဲလီၤဝံၤတထံၣ်ဃီန့ၣ် အမဲရကၤဒီးထံၣ်, Canada ဒီးထံၣ်, Netherlands ဒီးထံၣ်, Japan ထံၣ်, Korea ထံၣ်, Sweden ထံၣ်, England ထံၣ်, Australia ထံၣ်, နထံၣ်ဧါ, Singapore ထံၣ်, New Zealand ထံၣ်, ယိၤကီၢ်ထံၣ်, ပယီၤကီၢ်ထံၣ်, တၢ်အဃိသတးဒီးန့ၣ် ယတဲနၤ တၢ်ဆၢကတီၢ်ခါခါအံၤန့ၣ် social media ဆၢကတီၢ်ခါ, အဃိသတးဒီးသုကမၤသုသကဲးပဝးဒ်န့ၣ်တဂ့ၤဘၣ်. သုကဲပှၤကညီသုး, ပယူးယီၣ်ပပာ်ကဲ, ပပာ်လုၢ်ပာ်ပှ့ၤ, ပသုးမုၢ်သံၣ်ဘိ, ပခိၣ်ပနၢ်, ပအဲၣ်သုကိးနီၢ်ဂၤဒဲးလီၤ. ပအဲၣ်သုကိးနီၢ်ဂၤဒဲးလီၤ. ဘၣ်ဆၣ်နာ်က့ဒီး တၢ်သကဲးပဝးဒ်န့ၣ်န့ၣ် မ်အသုတကြၢးအိၣ်လၢၤတဂ့ၤ. မ့ၢ်ဟဲသးလၢတၢ်ကမၣ်တမံၤလၢ်လၢ်မ့ၢ်ဂ့ၤ, တကြၢးဘၣ်လၢစံၣ်ညီၣ်ပီတ့ပှၤကညီကကန့ၣ်လၢၤဘၣ်. မၤကန့ၣ်လၢၤတဂ့ၤ. နမ့ၢ်မၤကန့ၣ်န့ၣ် ပှၤသဝီဖိကသးဟ့သု. မ့ၢ်တုၤလၢပှၤသဝီဖိသးဟ့သုဘျီန့ၣ် သုအိၣ်တသ့လၢၤဘၣ် ယတဲနၤ. နလဲၤခွဲသုး, နလဲၤမၢဆူၣ် ပှၤခွဲသုး, နပှၤဖိပှၤလံၤမဒုမတၤမ့ၢ်တအိၣ်ဘၣ် နဃ့အီၣ်လီၤပှၤကျိၣ်ပှၤစ့, ဃ့အီၣ်လီၤန့ၣ် ပတတဲမးလၢဃ့ကကွၢ်လၢဖဲဘၣ်ခိၣ်ဘၣ်ဒါ ဃ့အီၣ်လီၤလၢ ပကတဲတ့ၢ်မးလၢနဘၣ်ဆါလီၤနကျီဒီကရၢ နပနၢ်ဒီကရၢမံၤ. တၢ်ဃိဒီးတၢ်ဝဲန့ၣ် ယဆိကမိၣ်တမ့ၢ်တၢ်လၢအဂ့ၤအဘၣ်ဘၣ်, တမ့ၢ်တၢ်လၢအကြၢးအဘၣ်ဘၣ်. အဃိသတးဒီးန့ၣ် ယဆိကမိၣ်သးလၢဒီး ပပှၤကညီကဒဲကဒဲ သုအိၣ်ဒီးသုတၢ်စုကဝဲၤလၢသုစုပူၤ, အဃိသတးဒီးန့ၣ် သုအိၣ်မူမ့ၢ်သ့, အိၣ်မူအီၤမ့ၢ်သ့ အိၣ်မူအီၤမ့ၢ်ဂ့ၤ, ဒ်သိးဒီးယတဲတ့ၢ်လံလၢညါတဘျီလံ တၢ်လၢသုးအမူအဒါလၢယိၤကီၢ်န့ၣ် တၢ်ဒုးတၢ်ယၤတအိၣ်ဘၣ်ခါန့ၣ်, သုးန့ၣ် လဲၤထဲစၢၤပှၤစံာ်, လဲၤကူးစၢၤပှၤဘု, လဲၤထိၣ်စၢၤပှၤဘု, လဲၤကျီစၢၤပှၤနီၣ်, လဲၤခူၣ်စၢၤပှၤထံဘီ, လဲၤတ့စၢၤပှၤဒၢး အဝဲန့ၣ် သုးန့ၣ် ကဘၣ်မ့ၢ်ပှၤလၢအမၤမုာ်မၤဂ့ၤထီၣ်တၢ်, မၤလဲၤထီၣ်လဲၤထီတၢ်, တမ့ၢ်လၢဟးမၤပျံၤမၤဖုးဒူသဝီ, ဟးဒူဟးတီဟးထိပှၤသဝီဖိ မၤပျံၤမၤဖုး, ခးပှၤကညီဒီးကျိ ခးပျံၤခးဖုးပှၤကညီ တမ့ၢ်ကန့ၣ်ဘၣ်. နမၤကန့ၣ်န့ၣ် ပှၤတအဲၣ်နၤဘၣ်. နမၤကန့ၣ်န့ၣ် ပှၤကတဲနၤလၢအအၢသီခဲလၢာ်လီၤ. တၢ်ဃိဒီး နမ့ၢ်မၤဂ့ၤတၢ် နမ့ၢ်မၤဝါတၢ် နမ့ၢ်လဲၤကူးစၢၤပှၤဘု, နမ့ၢ်လဲၤသူၣ်စၢၤပှၤဘု, နမ့ၢ်လဲၤထဲစၢၤပှၤစံာ် ယတဲနၤ, နဖိသၣ်ခွါန့ၣ် နမ့ၢ်ပှၤဖိမုၣ်အိၣ်ပှၤဒုးအဲၣ်နၤလၢပှၤဖိမုၣ်လီၤ ယတဲနၤ. တၢ်လၢနကဲပှၤကညီန့ၣ် နမၤတၢ်ဂ့ၤဒီးနထံၣ်တၢ်ဂ့ၤလီၤ. နလဲၤမၤကန့ၣ်မတၤလဲၣ် ကဒုးအဲၣ်နၤလၢအဖိလံၤဘူၣ်ဖ့တၢ်ဒိ. တၢ်အဃိသတးဒီးန့ၣ် နမ့ၢ်မၤတၢ်ဂ့ၤန့ၣ် ပှၤထံၣ်ဝဲဒၣ်လီၤ. ပှၤထံၣ်ဝဲဒၣ်လီၤ. ပှၤထံၣ်လၢနမၤတၢ်ဂ့ၤအဃိသတးဒီး ပှၤအဲၣ်ဘၣ်နၤလီၤ. နမၤကွၢ်လၢတၢ်ဂ့ၤထံၣ်မး, ပှၤသဝီဖိအဲၣ်နၤလီၤကစူၤလီၤကစဲးဃီလီၤ. နဃ့သုးအဂၤ 10 ပှၤဃုနၤအဂၤ 10 လီၤ. နဃ့ 100 ပှၤဟ့ၣ်နၤအဂၤ 100 လီၤ. မ့မ့ၢ်နမၤထီၣ်သးကါအံၤန့ၣ် သွၣ်သံယၤဒဲး, ပှၤတဘၣ်သးမၤဘူးနၤဘၣ်. ပှၤဟ့ၣ်နၤ ပှၤဟ့ၣ်နၤကျိၣ်ဟ့ၣ်နၤစ့ခီဖျိလၢပှၤပျံၤနၤတၢ်လီၤ. တၢ်ဃိသတးဒီး တၢ်လၢသုးအသကဲးပဝးန့ၣ် မ်အသုတမ့ၢ်ဒ်န့ၣ်တဂ့ၤ. မ်အသုတမ့ၢ်ဒ်န့ၣ်တဂ့ၤ. သုမ့ၢ်ဒၣ်ကညီသုး, သုမ့ၢ်ဒၣ်ကီၢ်သူလ့ၤအသုး, သုးက့လွံၢ်, အဃိသတးဒီး ယဆိကမိၣ်သးလၢတၢ်ဂ့ၢ်ဝဲအံၤ သုးက့ခိၣ်မ့ၢ်ဂ့ၤ မ့တမ့ၢ်ဘၣ်ဃီ ပှၤဘၣ်မူဘၣ်ဒါဖဲန့ၣ် ကသံကွၢ်ထံသမံသမိးတစဲးဖိ, ကဘၣ်ကွၢ်ထံသမံသမိးတစဲးဖိ တၢ်ဂ့ၢ်ဝဲဟဲကဲထီၣ်သးဒ်လဲၣ်. ဒီးယအဲၣ်ဒိးသ့ၣ်ညါစ့ၢ်ကီး ဘၣ်မတၤဒုးဃိသးလဲၣ် ဘၣ်လဲၤမၤဝဲဒၣ်ကန့ၣ်န့ၣ်, အဃိသတးဒီး အကၢကီၣ်လိာ်သးကဧါ. အခီပညီ မ့မ့ၢ်ပှၤသဝီဖိအတၢ်ကမၣ်တစဲးတမှဲ နလဲၤကျီ နလဲၤထိ နလဲၤတီတဘၢဘၢန့ၣ်ညါ ထီၣ်လုာ်ထီၣ်လါကန့ၣ်ဒုးတကဲထီၣ်ဘၣ်. မ့မ့ၢ်လၢယိၤကီၢ်ဒီး ပှၤလဲၤ ပှၤလဲၤတၢၣ်နၤလၢ နကမၤသံတၢ်အတၢ်အမူးလီၤ. ယိၤတဲဝဲဒၣ်လၢ พยายามฆ่า တၢ်လၢ พยายามฆ่า န့ၣ် တၢ်ကမၣ်ဖးဒိၣ်ညါအီၤ, အခီပညီနတီၤပှၤလၢနကမၤသံပှၤကညီလိၤလိၤလီၤ. အဝဲန့ၣ်တၢ်ကမၣ်ဖးဒိၣ်, ပှၤသံဂ့ၤပှၤတသံဂ့ၤ မ့ၢ်ข้อหาလၢ พยายามฆ่า ဘျီန့ၣ် မ့ၢ်ဟဲပၢၢ်ထီၣ်ကန့ၣ်ဘျီန့ၣ် ပှၤလၢအမၤတၢ်ကမၣ်တဂၤန့ၣ် ကဘၣ်ဒိးတၢ်စံၣ်ညီၣ်ပၢပၢလီၤ. ပှၤမ့ၢ်ဃ့အီၣ်လီၤနၤဒီးနဘၣ်ဟ့ၣ်စ့လီၤ. ပှၤမ့ၢ်မၤနၤတမံၤလၢ်လၢ်မ့ၢ် ပှၤကစံၣ်ညီၣ်နၤတၢ်စံၣ်ညီၣ်လၢအဆူၣ်ကတၢၢ်လီၤ. ဘၣ်တဘၣ်နကဘၣ်လီၤကုာ်ပူၤတုၤလၢအနံၣ် 10 ညါ. အဃိသတးဒီးန့ၣ် ပဆၢမုၢ်လၢ်လၢပခိၣ်ပနၢ်သုးခိၣ်သုးနၢ်ဖဲန့ၣ်သ့ၣ်တဖၣ် ကကွၢ်ထံသမံသမိးက့ၤသုးဖိလၢအမၤတၢ်ဒ်အံၤသ့ၣ်တဖၣ်, မ့ၢ်အလဲၤမၤဝဲဒၣ်န့ၣ် ဟဲသးအဂ့ၢ်ကျိၤဒ်လဲၣ် ကွၢ်ထံ, ဒီးမ့ၢ်ဘၣ်စံၣ်ညီၣ်ဒီးစံၣ်ညီၣ်, မ့ၢ်ဘၣ်နီၢ်စံၣ်ထီၣ်ကွံာ်ဒီးနီၢ်စံၣ်ထီၣ်ကွံာ်, ဘၣ်မတၤဒုးဃိသးလဲၣ် တၢ်လၢတၢ်တဂ့ၤတၢ်တဝါဘၣ်န့ၣ် နဘၣ်နီၢ်စံၣ်ကွံာ်လီၤ. နလဲၤပာ်ဃာ်ကန့ၣ်မ့ၢ်သံန့ၢ်နကစၢ် တၢ်ဝဲန့ၣ်တဂ့ၤဘၣ်. အဃိသတးဒီး ယဆိကမိၣ်ယကတဲတကဲးဖိဒီးတဲပသ့ၣ်လဲၤဖးထီဖးယွဲၢ်ညါ, အဝဲန့ၣ်မ့ၢ်တၢ်လၢပဆၢမုၢ်လၢ်မ့ၢ်နီၤ ပတဘၣ်သးထံၣ်လၢၤဘၣ်, လၢပပှၤကညီသုး ကမၤအၢပှၤဒူဖိသဝီဖိကန့ၣ် ပတဆၢထံၣ်လၢၤဘၣ်. အဝဲန့ၣ်မ့ၢ်တၢ်ကစီၣ်ဃုခါ လၢယဟဲတဲပၠးဒီပုၢ်ဒီဝဲၢ်တနံၤညါန့ၣ်လီၤ. ဘၣ်မနုၤဃိသးလဲၣ်န့ၣ် တဘျီယမ့ၢ်ဖီၣ်လီၤတၢ်ဒီးပှၤလဲၤ comment ဒီး တၢ်ကစီၣ်မး တၢ်ကစီၣ်မး, ဒီးနကတဲလီၤတၢ်ဒီနံၤဒီနၤဒီးနတဲတသ့ကံဘၣ်, မ့ၢ်ယၤတၢ်အိၣ်ဒီးတၢ်ဖံးတၢ်မၤက့ၤ, မ့မ့ၢ်ကလၢမ့ၢ်အိၣ်လၢဒီးပိာ်ကဲၤထီၣ်ခီၣ်ဒီး တသ့လီၤက့ဘၣ်, ဒီးတၢ်ပသးသမူပဘၣ်လုၢ်အီၣ်က့ၤနီၤ ကျိၣ်စ့ပဘၣ်ဃုက့ၤ, နတဲလီၤတၢ်ကစီၣ်ဒီနံၤဘျီ နကလဲၤန့ၢ်က့ၤဖဲလဲၣ်, တၢ်တမ့ၢ်ပှၤ support နၤအိၣ် တမ့ၢ်ပှၤဟ့ၣ်နၤကျိၣ်ဟ့ၣ်နၤစ့အိၣ်မ့ၢ်ယၤ, မ့မ့ၢ်ကလၢကီၢ်ချၢမ့ၢ်ဟ့ၣ်ယၤတလါခံကလး တလါတကလး ယဲမ့ၢ်မဒုမတၤကန့ၣ်ဒုးဘၣ်တဘၣ် ယဟးထီၣ်တၢ်မၤ ယကတဲထဲတၢ်ကစီၣ်သ့ဝဲ မ့ၢ်ယၤ, အဃိသတးဒီး ဘၣ်လုၢ်အီၣ်သးသမူစ့ၢ်ကီး နၢ်ပၢၢ်လိာ်သးတစဲးဖိနီၤ, တၢ်ကစီၣ်န့ၣ်ဒီးကဂုာ်ကျဲးစၢးရၤလီၤလီၤ. ဘၣ်တဘျီဘျီဒီးတရၤလီၤဘၣ်ဒီးကသ့, သုဘၣ်နၢ်ပၢၢ်ယၤ, ဒီးယတၢ်ဆၢကတီၢ်မ့ၢ်အိၣ်ဒီးယကရၤလီၤ, တနံၤခံဘျီမ့ၢ်ဂ့ၤ သၢဘျီမ့ၢ်ဂ့ၤ တၢ်ဆၢကတီၢ်မ့ၢ်ယကရၤလီၤဒၣ်ယဲ, ခီဖျိလၢတအိၣ်ဘၣ်အဃိသတးဒီး တနံၤတဘျီယကဂုာ်ကျဲးစၢးမၤမးနီၤ ယဆိကမိၣ်ကန့ၣ်, တနံၤညါဒီး 17 မံးနံးဘျဲၣ်လံ, တဲပာ်စၢၤဖဲအံၤလီၤ, တၢ်ဘျုးတၢ်ဖှိၣ်ဒိၣ်မးလီၤ.